လၢပမၤကစၢ်ယွၤအတၢ်မၤန့ၣ် နဘၣ်တူၢ်ဆါခီၣ်ဆါနတၢ်, မၤကစၢ်ယွၤအတၢ်ဖံးတၢ်မၤန့ၣ် ပဖံးကဘၣ်တီၢ်, ဒီးပဘၣ်အဝဲန့ၣ် ပလဲၤစံကီတၢ်န့ၣ် ကဘၣ်ကျၢၤဒၣ်တဲပှဲၤ ဖုမၤယံၤန့ၣ်မ့ၢ်တဲဝဲဒ်န့ၣ်မ့ၢ်, အဝဲသ့ၣ် မ့ၢ်စံၣ်လီၤသူၣ်ဘုဒီး နစံၣ်လီၤသူၣ်ဘုလၢအသကိးလီၤလၢတၢ်စူၤချါန့ၣ်, ဝံၤတဒၢ ဖဲန့ၣ်ခါန့ၣ် ယဖိဒီးဆံးဘၣ်, ယလဲၤဆှၢလၢကၠိဒီး ယဟဲက့ၤ, ယဟဲက့ၤမ့ၢ်ဘၣ်လၢပှၤသူၣ်ဘုဆၢကတီၢ်ဒီး ယစံၣ်လီၤလၢခီဖျိပူၤ ကွံာ်လီၤစၢၤအီၤပျူဖးဝဲတၢ်အိၣ်, ပလဲၤခီဖျိတၢ်ကီတၢ်ခဲတၢ်နးတၢ်ဖှီၣ်မး ကစၢ်ယွၤကဆိၣ်ဂ့ၤက့ၤပှၤဒ်လီၢ်ဆံးလီၤ တဲတဲဒ်န့ၣ်, ဖုမၤယံၤအတၢ်ကတိၤ ယတသးပ့ၤနီၣ်နီတဘျီ, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ပကလဲၤတၢ်လၢကစၢ်ယွၤအဂံၢ်အဘါလီၤ. တၢ်ဘျုးဒိၣ်မးလီၤ. လီၤဆီဒၣ်တၢ် ဖုသရၣ်ဒိၣ်လၤဘၣ်အသးသမူအဂ့ၢ်အကျိၤန့ၣ် ယကတဲဖျါစးထီၣ်လၢအတၢ်အိၣ်ဖျဲၣ်, ဒီးတုၤလၢအဝဲထီၣ်လံာ်စီဆှံကၠိတဆီဘၣ်တဆီန့ၣ်လီၤ. အဝဲအိၣ်ဖျဲၣ်ထီၣ်ဝဲဒၣ်အဆၢကတီၢ်တၢ်လီၢ်န့ၣ် မ့ၢ်လါ December 29 သီ, 1941 နံၣ်, ကၠီကရၢ ကဝီၤဒီးအဲမဲဆၣ်ဒီးကီၢ်မၠီမၠးန့ၣ်လီၤ. အပၢ်အမံၤအီၤန့ၣ် မ့ၢ်စီၤပၣ်ဆူၣ်, ဒီးအမိၢ်အီၤန့ၣ် အမံၤမ့ၢ်နီၢ်လ့မဲာ်န့ၣ်လီၤ. အဝဲအိၣ်အဒီပုၢ်ဝဲၢ် 10 ဂၤလီၤဘၣ်နီၤ. အဝဲ သရၣ်လၤဘၣ်န့ၣ် စီၤလၤဘၣ်န့ၣ် မ့ၢ်ပှၤအဒိၣ်, ဒီးအပုၢ်နီၢ်ဖီဝါန့ၣ် မ့ၢ်ပှၤခံဂၤတဂၤလီၤ. ဒီးခဲအံၤအဒီပုၢ်ဝဲၢ် 10 ဂၤန့ၣ် တအိၣ်လၢနီတဂၤဘၣ်န့ၣ်လီၤ. ဒီးဘၣ်ဃးဒီးအတၢ်မၤလိမၤဒိးန့ၣ် အဝဲဖျိထီၣ် အဝဲန့ၣ်ဖုသၣ်ဘျုးတီၤထီကၠိ ဒီးကိၣ်သၣ်ဘျုးလံာ်စီဆှံကၠိန့ၣ်လီၤ. ဒီးပမ့ၢ်ဘၣ်ကွၢ်န့ၣ် ဒီးဖျိစ့ၢ်ကီးပယီၤလံာ်စီဆှံကၠိန့ၣ်လီၤ. အဝဲန့ၣ်ဖျိဝဲဒၣ် BTS ဖဲ Burmese Theology Seminary ဒီးခဲအံၤန့ၣ်န့ၣ် လၢအမ့ၢ် MICT န့ၣ် Myanmar Institute of Christian Theology Seminary ဟ့န့ၣ်လီၤ. ဒီးအဝဲဖျိစ့ၢ်ကီး DT နီၤ Deep Theology ဝံၤဒီးဖျိစ့ၢ်ကီး BTh Bachelor of Theology ဖဲ KBT Karen Baptist Theology Seminary ဟ့န့ၣ်လီၤ. အဝဲအကစၢ်ဒၣ်ဝဲန့ၣ် အဝဲန့ၣ် ပမ့ၢ်ဘၣ်ကွၢ်န့ၣ် လံာ်စီဆှံကၠိ ဒီးအဝဲနုာ်လီၤတၢ်ဖံးတၢ်မၤတခါဘၣ်တခါန့ၣ် အဝဲဖျိထီၣ်လံာ်စီဆှံကၠိဖဲ ဝံၤန့ၣ် အဝဲကဲထီၣ်ဝဲဒၣ်လံာ်စီဆှံကၠိသရၣ်လၢကီၢ်ချၢၣ်လွံၢ်ထူၣ်အီၤနီၤ. ဝံၤဒီး ဖဲ 1962 နံၣ်န့ၣ် တုၤလၢ အဝဲန့ၣ် 64 နံၣ်န့ၣ် အဝဲလဲၤကဲလံာ်စီဆှံကၠိလၢပဟံၣ်စိ 3 နံၣ် ဒီးမ့ၢ်လၢကၠိအိၣ်ကတီၢ်အဃိသတးဒီး အဝဲန့ၣ်ဘၣ်ဆိကတီၢ်ဝဲ ဒီးဖဲ 1965 နံၣ် တုၤလၢ 97 နံၣ်န့ၣ် အဝဲဟဲက့ၤကဲဝဲဒၣ်တၢ်အိၣ်ဖှိၣ်သရၣ်လၢ KLO 3 နံၣ်န့ၣ်လီၤ. ဒီးဖဲန့ၣ်န့ၣ်မ့ၢ်လၢသရၣ်ဒိၣ်ဘၣ်စီလဲၣ်အဖိခွါသရၣ်အဲၣ်မှံ ဟဲက့ၤနုာ်လီၤက့ၤလၢတၢ်အိၣ်ဖှိၣ်အဃိန့ၣ် အဝဲထွဲထီၣ်ဖဲန့ၣ်လီၤ. ဒီးဖဲ 1998 နံၣ် 98 နံၣ် ဒီးတုၤလၢ 57 နံၣ်န့ၣ် အဝဲမၤတၢ်လၢသုးခိၣ်ဖိအကျါန့ၣ်လီၤ. ဒီးဒကွ့န့ၣ် အိၣ်သဝီဃုဖျၢၣ် မ့ၢ်ထဲပှၤသုးခိၣ်ဖိအသဝီန့ၣ်လီၤ. ဒီးဖဲအဝဲန့ၣ် 1976 နံၣ် တုၤလၢအဝဲန့ၣ် 78 နံၣ်အံၤန့ၣ် ထီၣ်ဝဲဒၣ် DT လၢ အ့စ့ၣ်လံာ်စီဆှံကၠိ ဝံၤဒီးဟဲက့ၤ ကဲက့ၤလံာ်စီဆှံကၠိသရၣ်လၢကီၢ်ချၢၣ်လွံၢ်ထူၣ် ဒီးကဲထီၣ်ကၠိခိၣ်အဆိကတၢၢ် ဖဲ 1984 နံၣ် ဒီးတုၤလၢ 85 နံၣ်န့ၣ်လီၤ. လံာ်စီဆှံကၠိသရၣ်ဒီးကၠိခိၣ် အဝဲန့ၣ်ကဲဝဲအခါန့ၣ် ဒီးအဝဲန့ၣ်မၤတၢ်ဖဲန့ၣ် 12 နံၣ်အတီၢ်ပူၤန့ၣ်လီၤ. ဒီးမၤတၢ်လၢကီၢ်ချၢၣ်လွံၢ်ထူၣ်အံၤန့ၣ် 32 နံၣ်, စးထီၣ်ဖဲ 1990 ဒီးတုၤလၢ 1992 နံၣ်, ဒီးမၤလိ BTh ဖဲ KBC Karen Baptist Theology န့ၣ်လီၤ. ဒီးဖဲ 1993 နံၣ်အံၤန့ၣ် ဒီးတုၤလၢ 95 နံၣ်န့ၣ် မၤတၢ်လၢကီၢ်ချၢၣ်လွံၢ်ထူၣ် ဒ်သရၣ်သမါကရၢတဂၤအသိးန့ၣ် 3 နံၣ်, ဒီး 1996 နံၣ် ဒီးတုၤလၢ 2010 နံၣ်အံၤန့ၣ် နဲၣ်ရွဲၣ်လဲၣ်ဆၢလၢကတီၢ်လၢ ပှၤကညီဘျၢထံခဝ့ၡၢၣ် သရၣ်သမါ ဝံၤဒီး 2010 ဒီးတုၤလၢ 2004 အံၤန့ၣ် အဝဲကွဲးဝဲဒၣ် လံာ်ခီယံၤ dictionary ခဝ့ၡၢၣ် ဒ်ခဝ့ၡၢၣ်ဟ့ၣ်မူဟ့ၣ်ဒါအီၤအသိးန့ၣ်လီၤ. ဒီးဖဲ 2004 နံၣ်ဒီး 2008 နံၣ်အံၤန့ၣ် ပှၤကညီဘျၢထံဝ့ၢ်မုၢ်တၢ်အိၣ်ဖှိၣ် အဝဲန့ၣ်သရၣ် အဝဲမၤတၢ်ဖဲန့ၣ် 13 နံၣ်လီၤ. အတၢ်သးစဲ အတၢ်ဖံးတၢ်မၤအတၢ်သးစဲန့ၣ် မ့ၢ်တၢ်ကွဲးဒံးကွဲးလဲၢ် ဒီးတၢ်သူၣ်ဝံၣ်သးဆၢ တၢ်ဒ့တၢ်အူ ဒီးထုးထီၣ်ရၤလီၤလံာ်န့ၣ်လီၤ. အဝဲကိးဝဲဒၣ် composer အဝဲန့ၣ်ဘၣ်ဃးဒီး National How to Learn Music အဝဲန့ၣ်တဘ့ၣ် ဝံၤဒီး KBTS အဂီၢ်န့ၣ် ကၠိအဂီၢ်န့ၣ် choir ဒီးတၢ်သးဝံၣ်လံာ်အီၤန့ၣ် 14 ဘ့ၣ် ဃုာ်ဒီးလံာ်အဂုၤအဂၤထီရီၤခဲလၢာ်ခဲဆ့န့ၣ် အိၣ်ဝဲဒၣ် 15 ဘ့ၣ်န့ၣ်လီၤ. ယမံၤမ့ၢ် နီၢ်အဲလ်ထၣ်စ့ၣ်န့ၣ်လီၤ. ယအိၣ်ဖျဲၣ်ထီၣ်တၢ်လီၢ်န့ၣ် ဖဲ အဝဲန့ၣ် ယအိၣ်ဖျဲၣ်ထီၣ် အ date အီၤန့ၣ် 1938 နံၣ် လၢသ့ၣ်ဃံၣ်ဂီၤကျိဘၣ်နီၤ ကီၢ်ပသံၣ်မၠီမၠးန့ၣ်လီၤ. ဒီးယပၢ်အမံၤအီၤန့ၣ် တံမီၣ်စ့ၣ်, ဒီးယမိၢ်အမံၤအီၤန့ၣ် နီၢ်ဒွ့ဘျူၣ်, ဒီးယတၢ်မၤလိမၤဒိးအီၤန့ၣ် မၤလိဘၣ်တၢ်လၢသဝီ အဝဲန့ၣ် တီၤထီကၠိ ယ့ၣ်ဒွ့ယ့ၣ်ဂၤ, ဒီးယဖျိထီၣ်လံာ်စီဆှံကၠိအီၤန့ၣ် KWBS အ့စ့ၣ် ဖဲ 1957 နံၣ်, ဒီးအဝဲန့ၣ်တုၤလၢ 59 နံၣ်န့ၣ် အဝဲန့ၣ်ယအိၣ်ကၠိဒီး 1960 အီၤန့ၣ် ယဖျိထီၣ်ဝဲဒၣ်န့ၣ်လီၤ. ဒီး 1960 နံၣ်န့ၣ် ယဖျိထီၣ်ဒီးယနုာ်လီၤဆူတၢ်သးခုကစီၣ် အတၢ်ဖံးတၢ်မၤအပူၤန့ၣ်လီၤ. ယလဲၤနုာ်လီၤမၤဘၣ်တၢ်အဆိကတၢၢ်န့ၣ် မ့ၢ်ဝဲဒၣ်သဝီထယီၤဒၣ် မၤစၢၤတၢ်အိၣ်ဖှိၣ် ဖဲ 1960 နံၣ်န့ၣ် တနံၣ်န့ၣ်လီၤ. ဒီးလၢလီၢ်ခံန့ၣ် ယဟဲက့ၤ အဝဲန့ၣ် ယဟဲက့ၤ လီၤက့ၤဆူ အဝဲန့ၣ်ဝ့ၢ်တကူၣ်, ဒီးလၢခံန့ၣ် တၢ်သးခုကစီၣ်အတၢ်ဖံးတၢ်မၤလိာ်ဝဲအဃိသတးဒီး ဖဲ 1961 နံၣ်ဒီး 62 နံၣ်န့ၣ် အဝဲန့ၣ်ယနုာ်လီၤမၤတၢ်လၢ အူဘ့ၣ်ကၠီ အဝဲန့ၣ် ဘၣ်ဃးဒီးကီၢ်ဆီတံၢ်ဘၣ်နီၤ, ဒီးဖဲန့ၣ်န့ၣ် ယမၤတၢ် တနံၣ် ဝံၤဒီး 2 နံၣ်တနံၣ်အီၤန့ၣ် မ့ၢ်လၢ အဝဲန့ၣ်တၢ်တမုာ်တခုၣ် ဒီးပဒိၣ် အဝဲန့ၣ် ပဒိၣ်လဲၤထီၣ်ဒီးပဒိၣ်ဟဲက့ၤဖီၣ်လီၤပှၤအဃိန့ၣ် အဝဲန့ၣ် ယဘၣ်ဟဲက့ၤအိၣ်ဘူးက့ၤဖဲအနံၣ်အဝဲန့ၣ်မး 62 နံၣ်န့ၣ် အဝဲန့ၣ် ယဟဲက့ၤအိၣ်ဘၣ်လၢကီၢ်ၡူးက့ၤတနွံ ဒီး အန့ၣ် ဖဲန့ၣ်ခါန့ၣ် ပှၤက့ၤဖီၣ်ပှၤဒီးပဘၣ်အိၣ်လၢအဆိးပူၤတနွံဘၣ်နီၤ, ဒီးလၢလၢခံသရၣ်စီၤထူလဲၤထူလီၤက့ၤယၤဒီး ယဟဲက့ၤထီၣ်ဒီး ယဟဲက့ၤအိၣ်လၢအဟံၣ်တနွံဒီးလၢလၢခံန့ၣ် ယဟဲက့ၤလီၤအိၣ်က့ၤလၢအဝဲန့ၣ် ဝ့ၢ်တကူၣ်ဘၣ်နီၤ, ဝ့ၢ်တကူၣ်လၢယဝဲၢ်လၢအဟံၣ်န့ၣ်လီၤ. ဒီးလၢခံန့ၣ် အဝဲန့ၣ် ဖဲ 1963 နံၣ်အီၤန့ၣ် အဝဲန့ၣ် လၢတၢ်သးခုကစီၣ်အတၢ်မၤလီၢ်န့ၣ် သရၣ်ဒိၣ်စ့ၣ်ထွါအီၤ ဆှၢလီၤယၤဆူ အဝဲန့ၣ်သဝီ အဝဲန့ၣ် အလဲၣ်ပျီ, အလဲၣ်ပျီန့ၣ် အဝဲန့ၣ်အိၣ်ထဲပှၤသုးခိၣ်ဖိအသဝီလီၤ. အဝဲန့ၣ်ပှၤသုးခိၣ်ဖိ တအိၣ်နီတဂၤဂၤဘၣ်, ဘၣ်ဆၣ်သနာ်က့န့ၣ် ကၠိသရၣ်မုၣ်လၢအမ့ၢ် မူလဒါကၠီသရၣ်မုၣ်အီၤန့ၣ် သရၣ်မုၣ်လ့ကၠၣ်အိၣ်လၢ အဝဲန့ၣ်သမ့ၣ်အ့ကီ ဒီးဟဲသိၣ်လိတၢ်ဖဲန့ၣ် ဒီးယလဲၤမၤစၢၤအီၤ လၢတၢ်သိၣ်လိဖိသၣ်လၢပှၤကညီအကျိာ် ဒီးလၢမုၢ်နံၤဒိၣ်အီၤန့ၣ် ပဘူၣ်သကိးဘါသကိးတၢ် ဖဲန့ၣ် ယမၤသကိးတၢ်ဒီးအီၤလၢပှၤသုးခိၣ်ဖိအသဝီန့ၣ်တနံၣ်, ဝံၤတဒၣ် လၢခံန့ၣ်မ့ၢ်လၢ အဝဲသ့ၣ်တလိၣ်ဘၣ်ဝဲလၢအဃိသတးဒီး ဖဲ 1964 နံၣ်န့ၣ် ယသရၣ်စ့ၣ်ထွါဆှၢကဒီးယၤဆူ မိခိၣ်, မိခိၣ်န့ၣ်အိၣ်လၢအဝဲန့ၣ် စံးတၢ်အဘၣ်ခီ, အဝဲန့ၣ်စ့ၢ်ကီးန့ၣ် အိၣ်ထဲပှၤသုးခိၣ်ဖိအသဝီလီၤ. ဒီးယလဲၤမၤဘၣ်တၢ်တနံၣ်န့ၣ်လီၤ. ဒီးလၢခံကတၢၢ်န့ၣ် အဝဲန့ၣ်လၢယတၢ်မၤအပျီန့ၣ် သရၣ်စ့ၣ်ထွါန့ၣ် ဆှၢယၤဆူအမ့ၢ်နံၣ်ကွ့ နီၢ်ဂီၤပျီ နီၢ်ဂီၤပျီသဝီဘၣ်နီၤ, အဝဲန့ၣ်အိၣ်လၢကီၢ်ချၢၣ်လွံၢ်ထူၣ် လၢမုၢ်နုာ်တကပၤန့ၣ်လီၤ. ဒီးနီၢ်ဂီၤပျီဝဲန့ၣ်န့ၣ် ဘၣ်ထွဲဒီးကီၢ်ချၢၣ်လွံၢ်ထူၣ် ဒီးမ့ၢ်တၢ်လီၢ်လၢပှၤဃ့ၢ်မှံဟးဖျိး ပှၤဘၣ်သုးလီၢ်သုးကျဲဒီး ဟဲက့ၤပာ်ဖှိၣ်ထီၣ်က့ၤအသးဒီး ဟဲက့ၤအိၣ်ဖဲန့ၣ်ဒီး အဝဲန့ၣ်ဆီလီၤအသး ဒီးဘှီလီၤဝဲဒၣ် အဝဲန့ၣ်သရိာ်ဖိလၢအမ့ၢ်ဝးဖိတဖျၢၣ်ဒီး ဘူၣ်သကိးဘါသကိးတၢ်ဒီး ဖဲန့ၣ်န့ၣ် ယလဲၤ အဝဲသ့ၣ် ပှၤဆှၢယၤဖဲန့ၣ်ဒီး ယလဲၤမၤစၢၤအဝဲသ့ၣ် ဒီးတၢ်သိၣ်လိဖိသၣ်လၢ Sunday School ဒီးတၢ်သူၣ်ဝံၣ်သးဆၢ အဝဲန့ၣ်စးထီၣ်လၢ 65 နံၣ်တုၤလၢ 68 နံၣ်န့ၣ်လီၤ. ဒီးဖဲ 1967 နံၣ်တုၤလၢ 68 နံၣ်အံၤန့ၣ် မ့ၢ်လၢပသ့ၣ်စဲးဖးကတီၢ်လၢပကအိၣ်ဒီးတၢ်ဒိးတ့ဒိးဖျီအဃိန့ၣ်, လၢတၢ်ဒိးတ့ဒိးဖျီန့ၣ် ပသုးကျဲၤက့ၤလၢ အဝဲန့ၣ် ဖဲ အဝဲန့ၣ် 31 3 1969 69 န့ၣ် အဝဲန့ၣ် ပဒိးတ့ဒိးဖျီပသးလၢအနံၣ် 100 တၢ်သူၣ်ထီၣ်လၢ အဝဲန့ၣ် အင်းစိန် လံာ်စီဆှံကၠိ လၢပဖျိထီၣ်လၢအပူၤန့ၣ်လီၤ. ဒီးကစၢ်ယွၤဟ့ၣ်ပှၤမး ဖိလွံၢ်ဂၤဘၣ်နီၤ, ပဖိလွံၢ်ဂၤ, ပဖိလွံၢ်ဂၤန့ၣ် ပဖိမုၣ်အဒိၣ်တဂၤန့ၣ် အဝဲန့ၣ် ဖိမုၣ်နီၢ်သိမီ, ခဲပှၤကိးလၢ Doctor သိမီ, အဝဲဖျိ BTh with the MA, MIT, with MIT with the MD ဒီး အဝဲဒၣ် DMin ဖဲ KBTS န့ၣ်လီၤ. ဝဲဒၣ် ယဖိခွါစီၤတနၢ်တူၢ်စီန့ၣ် အဝဲဖျိ BSc မးနီၤ, အဝဲဖျိ college ကၠိဒီး BSc ဒီးအဝဲခဲအံၤန့ၣ် ထီၣ်ဝဲဒၣ်ကၠိလၢ MAR လၢ KBTS ဝံၤဒီး ယဖိခွါစီၤစဲဆံၣ် ယဖိခွါအဝဲတဂၤန့ၣ်မ့ၢ် ဖိခွါလၢ အဝဲန့ၣ် ပကွၢ်ကဲအီၤလၢအဆံးဆံးဖိတဂၤန့ၣ်မးနီၤ, လၢအဆံးအခါန့ၣ် ဆါဒီးသးကသံဒီးအမိၢ်အပၢ်ဒီးတဲလၢအမ့ၢ်ပှၤသုးခိၣ်ဖိဒီးတဲလၢအမ့ၢ်ပျုၤအီၣ်ကၣ်အဃိဒီး သးကလဲၤကွံာ်လီၤ သးကလဲၤဆှၢလီၤဝဲစ့တၢ်သွၣ်ခိၣ်မးနီၤ, ဘၣ်ဆၣ်သနာ်က့န့ၣ်မ့ၢ်လၢ သရၣ်အီၤန့ၣ်ဆံးဒီးတဲအီၤလၢ ပကကွၢ်ကဲက့ၤမးနီၤ, ဒီးဖိသၣ်ဝဲန့ၣ် ပဆံးက့ၤဒီး ပကွၢ်ကဲက့ၤအီၤဒီး လၢခံန့ၣ် အဝဲ အိၣ်လၢ ထီၣ်ဘၣ်ကၠိတဆီတဆီဒီးဖျိအတီၢ် 10 ဒီး အဝဲလဲၤထီၣ်ဝဲဒၣ် အဝဲန့ၣ် diploma လၢ အဝဲန့ၣ် ပျံၤမနါဘၣ်နီၤ, ပျံၤမနါဒီးလၢ ခဲအံၤန့ၣ်ဖျိထီၣ်ဒီး ခဲအံၤအဝဲမၤတၢ်လၢ ပဒိၣ်တၢ်ဖံးတၢ်မၤလၢဘၣ်ဃးဒီး တၢ်ကွၢ်ထွဲ ဒီးတၢ်ဟ့ၣ် ပှၤထူစံာ်ဖိဒီးလၢ အဝဲန့ၣ် မံၤအီစၢ်ဘၣ်နီၤ, အဝဲမၤဝဲတုၤလၢခဲအံၤန့ၣ်န့ၣ်လီၤ. ဒီးယဖိမုၣ်နီၢ်အံၤမၢဒၣ်န့ၣ် အဝဲဖျိ BSc ဒီးအဝဲန့ၣ်လဲၤမၤတၢ်လၢ Cyprus 7 နံၣ်, 7 နံၣ်ဒီးအပၢ်အိၣ်တဆူၣ်ဒီးဟဲက့ၤဒီးခဲအိၣ်ဒီးပှၤဖဲလီၤဘၣ်နီၤ, ဒီးခဲအံၤန့ၣ် အဝဲဘၣ်ကွၢ်ထွဲက့ၤ တၢ်အိၣ်ဖှိၣ် ဟံၣ်အဃီ ဒီးတၢ်အိၣ်ဖှိၣ်အတၢ်ဖံးတၢ်မၤ, တၢ်အိၣ်ဖှိၣ် အတၢ်လိၣ်တၢ်လဲၤလၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပိာ်မုၣ်ကရၢမ့ၢ်ဂ့ၤ, ဝံၤဒီးတၢ်ဟဲလၢလံာ်ဧိၤလဲၢ်ဧိၤလၢကီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်မ့ၢ်ဂ့ၤ, အဝဲခဲအံၤန့ၣ် အမူဒါအိၣ်ဝဲဒၣ်ဖဲ အိၣ်ဝဲဒၣ်န့ၣ်လီၤ. အဃိသတးဒီး အဝဲ လီၤဆီဒၣ်တၢ် ယဖိမုၣ်နီၢ်သိမီဒီး ယဖိမုၣ်နီၢ်အံၤမၢန့ၣ် မ့ၢ်ဒၣ်ပှၤသဘျ့လီၤဘၣ်နီၤ, အပိာ်ခွါခံဂၤန့ၣ် ဒ်ထီၣ်ပှၢ်လံန့ၣ်လီၤ. ဒီးယဖိခွါ အဝဲန့ၣ်စီၤတနၢ်တူၢ်စီန့ၣ် အဝဲန့ၢ်ဘၣ်လၢနီၢ်မုၢ်အ့, အဝဲန့ၣ်မ့ၢ်ပှၤယွၤပျီ, ဒီးအဖိအိၣ်ဝဲဒၣ်သၢဂၤ, နီၢ်ဘူၣ်ဘီ, ဒီးနီၢ်ကလီဝါ, ဒီးစီၤနံၣ်သီဆူ. နီၢ်ဘူၣ်ဘီန့ၣ် ဖျိ college ကၠိဝံၤလံ, ဘၣ်ဆၣ်သနာ်က့တဟံးဘၣ်ဘှဲၣ်ဒံးဘၣ်. ဒီးခဲအံၤန့ၣ် အဝဲမၤတၢ်လၢ company ဘၣ်နီၤ. ဒီးအဝဲန့ၣ် နီၢ်ကလီဝါဒီးစီၤနံၣ်သီဆူခံဂၤန့ၣ် ခဲအံၤန့ၣ် အဝဲပမၢအထီၣ်တၢ်မၤလိဘၣ်နီၤ. ယလံၤခွါဒၣ်န့ၣ် လၢဃိးတီၤန့ၣ် လီၤကထၣ် 3 နံၣ်, 3 နံၣ်ဒီးခဲအံၤမးထီၣ်ဘၣ်တ့ၢ်ကၠိ ပမၤန့ၢ်အီၤလၢ online ဒီး ထီၣ်ဘၣ်တ့ၢ်ကၠိ, ဒီးခဲပလံၤမုၣ်နီၢ်ကလီဝါန့ၣ် အဝဲထီၣ်ဝဲဒၣ်သင်တန်းတခါတခါ, ဒီးခဲအံၤန့ၣ် ထီၣ်ဝဲဒၣ် သင်တန်းခဲအံၤန့ၣ်လၢဘၣ်ဃးဒီး international ဘၣ်နီၤ. အဃိသတးဒီးကဘၣ်ထီၣ်ဝဲ, မ့ၢ်ဝံၤမးဒီးလၢခံန့ၣ် ကဃုတၢ်ဖံးတၢ်မၤန့ၣ်လီၤ. ဒီးအဝဲန့ၣ် ယဖိခွါစီၤဆၢဆံၣ်အီၤန့ၣ် အဝဲန့ၢ်ဘၣ်ဝဲဒၣ်လၢ ဖိမုၣ်နီၢ်လါပၢ်, အဝဲန့ၣ်မၤတၢ်လၢ အဝဲန့ၣ်ဘၣ်ဃးဒီး စိုက်ပျိုးရေး, ဒီးအမါန့ၣ် မၤတၢ်လၢ တရားရေး, ဒီး တရားသူ အဝဲန့ၣ်မ့ၢ်နီၤ ဘၣ်စရ့ဘၣ်နီၤ. ဒီးခဲအံၤန့ၣ် အဝဲအတၢ်မၤဟဲလီၤလၢညၣ်လ့ဘ့ၣ်န့ၣ်လီၤ. ဒီးအဝဲအိၣ်ဝဲဒၣ်အဖိခံဂၤဘၣ်နီၤ. အဖိခံဂၤန့ၣ် အဖိမုၣ်နီၢ်ထံၣ်တၢ်ဂ့ၤအန့ၣ် သံလၢအတငါကၢၢ်တနံၤဘၣ်နီၤ. ဒီးဝံၤဒီးခဲစီၤအ့တၢ်တီန့ၣ် ခဲအံၤန့ၣ် ဖျိအတီၢ် 10 ဒီးခဲအံၤန့ၣ် လဲၤထီၣ်ဝဲဒၣ် အဝဲန့ၣ် agriculture တၢ်မၤဒိလၢ ပံမနါယံာ်စ့န့ၣ်လီၤ. အဝဲန့ၣ်န့ၣ် ဘၣ်ထွဲဒီး ယဖိယလံၤလၢအဂ့ၢ်ဘၣ်နီၤ. ဒီးမ့ၢ်ဘၣ်ကွၢ်က့ၤ တုၤဖဲအဝဲန့ၣ် 1968 69 နံၣ်န့ၣ် ယဟဲက့ၤနုာ်လီၤမၤတၢ်လၢ body green, ယဟဲက့ၤနုာ်လီၤမၤတၢ်လၢ body green ဒီးယဘှီ ပဘှီထီၣ်ပဟံၣ်ဖဲဖီထိၣ်ကီၢ်လူၢ်န့ၣ်လီၤ. ဒီးတၢ်သးခုကစီၣ်အံၤန့ၣ် အိၣ်ဝဲဒၣ်အပျီသၢခါလၢ ယန့ၢ်မူဟ့ၣ်န့ၢ်ဒါလၢယဘၣ်ကွၢ်မၤ ယဘၣ်ကွၢ်ထွဲဘၣ်နီၤ, တလါခ့ၣ်တခါ, ဒီးနးစးတခါ, ဒီးဝဲပၠၣ်ဂီၤတခါ, ဒီးခီဖျိလၢပမၤအဃိန့ၣ် ခဲအံၤန့ၣ် တလါခ့ၣ်န့ၣ် ကဲထီၣ်တၢ်အိၣ်ဖှိၣ်, ဒီးနးစးစ့ၢ်ကီးန့ၣ် ကဲထီၣ်တၢ်အိၣ်ဖှိၣ်န့ၣ်လီၤ. မ့ၢ်ဝဲပၠၣ်ဂီၤန့ၣ် တကဲထီၣ်တၢ်အိၣ်ဖှိၣ်ဘၣ်, မ့ၢ်ဒၣ်ထဲပှၤသုးခိၣ်ဖိလဲလဲန့ၣ်လီၤ. အဃိသတးဒီး ခီဖျိလၢ ယမၤတၢ်သးခုကစီၣ်ဖဲန့ၣ်အဆၢကတီၢ်န့ၣ် ပဒိၣ်အူခ့ၣ်မးန့ၣ် အဝဲန့ၣ် ပာ်တၢ်မၢလီၢ်တဖၣ် ဒ်အမ့ၢ်ဖုဂီၤဖုဝါ အတၢ်ဖံးတၢ်မၤအလီၢ်ဘၣ်နီၤ. ဒီးအဃိသတးဒီး ဖဲန့ၣ်န့ၣ် ယကဲထီၣ်ဘၣ် ဖုဂီၤဖုဝါ အဝဲန့ၣ် အတၢ်မၢဖိဘၣ်နီၤ. ယကဲထီၣ်ဘၣ်ဖုဂီၤဖုဝါ အတၢ်မၢဖိတဂၤန့ၣ်လီၤ. ဒီးဘၣ်အဝဲဒၣ်န့ၣ် ဆီၣ်ထွဲယၤ လၢဘၣ်ဃးဒီးတၢ်ဟ့ၣ်လၤကပီၤဘၣ်နီၤ. ဒီးအဝဲဒၣ်ထံၣ်ဝဲဒၣ်လၢ အဝဲန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ထံၣ်ဝဲလၢ ယတူၢ်ဆါခီၣ်ဆါယသး ဒီးယဟ့ၣ်လီၤယသး အဂ့ၤကတၢၢ်အဃိန့ၣ် ဟ့ၣ်လၤကပီၤယၤလၢအဘၣ်ဃးဒီး အဝဲန့ၣ်ထူကဘျၣ်တဘ့ၣ်ဘၣ်နီၤ. ဒီး သရၣ်ဒီးယၤန့ၣ် ပမၤတၢ်လၢ body green ဘၣ်နီၤ. ပမၤတၢ်န့ၣ် 8 နံၣ်အတီၢ်ပူၤန့ၣ် ပှၤသုးခိၣ်ဖိအသးလဲလိာ် 43 ဂၤ, ဒီးခီဖျိလၢတၢ်ပာ်စီဆှံသး ဒီးလၢသဝီစှၤဖျၢၣ်အပူၤ ပတၢ်မၤသကိး ဒီးသဝီဖိသ့ၣ်တဖၣ်အဃိန့ၣ် ယွၤအတၢ်ဆိၣ်ဂ့ၤဘၣ်ပှၤအဃိန့ၣ် body green ဘၣ်ဃးဒီး အဝဲန့ၣ်ကဲထီၣ်တၢ်အိၣ်ဖှိၣ်, ဒီးခဲအံၤန့ၣ် လၢအဝဲသ့ၣ်အလီၢ်န့ၣ် အဝဲန့ၣ်ပှၤလၢပဃုထၢထီၣ်က့ၤ အဝဲသ့ၣ်န့ၣ် သရၣ် ပဃုထၢထီၣ်က့ၤဘၣ်နီၤ, ပဃုထၢထီၣ်က့ၤန့ၣ် သရၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးဖဲ 1978 နံၣ် ဒီးတုၤလၢ 89 နံၣ်န့ၣ် 11 နံၣ်အတီၢ်ပူၤန့ၣ် ကစၢ်ယွၤအတၢ်ကိးအဃိန့ၣ် သရၣ်နုာ်လီၤမၤတၢ်လၢလံာ်စီဆှံကၠိ, ဒီးသရၣ်ဒီးကၠိခိၣ်အဆိကတၢၢ်တဂၤအဃိန့ၣ် ကီၢ်ချၢၣ်လွံၢ်ထူၣ်န့ၣ် အဝဲမ့ၢ်လၢအဝဲအမူအဒါအါအဃိသတးဒီး ယဲ ယဘၣ်ဟဲက့ၤလီၤမၤစၢၤအီၤမးနီၤ, ဟဲက့ၤလီၤမၤစၢၤအီၤ လၢဘၣ်ဃးဒီးကၠိ, ဒီးဖဲန့ၣ်န့ၣ် ယဘၣ်ကွၢ်ထွဲ ဘၣ်ဃးဒီးတၢ်သုးတၢ်ကျဲၤလၢတၢ်အီၣ်တၢ်အီလၢပှၤကၠိဖိသ့ၣ်တဖၣ်အဂီၢ်, အဃိသတးဒီး ဒ်သိးဒီးပတၢ်မၤအလီၢ်တဖၣ်န့ၣ် တၢ်လီၤဖျဲၣ်လီၤဃိသုတအိၣ်တဂ့ၤအဂီၢ်န့ၣ် လၢခံန့ၣ် ပထံၣ်ဘၣ် အဝဲန့ၣ်သရၣ်မုၣ်စ့စ့ ဒီးအဝဲန့ၣ်သရၣ် အဝဲန့ၣ်မ့ၢ်စဲး ဒီးမွဲဆဲန့ၣ် ဟဲက့ၤလီၤလၢကယၤအကီၢ်, ကဟဲက့ၤလီၤလၢကယၤအကီၢ်ဒီးအတၢ်ဖံးတၢ်မၤတအိၣ်အဃိန့ၣ် အဝဲသ့ၣ်နုာ်လီၤမၤက့ၤတၢ် လၢအဝဲန့ၣ်ပလီၢ်န့ၣ်လီၤ. အဝဲန့ၣ်န့ၣ် ဖဲ 1978 နံၣ်န့ၣ် အဝဲသ့ၣ်နုာ်လီၤမၤတၢ်နီၤ, ဒီးဖဲယဟဲက့ၤမၤသကိးတၢ်ဒီးသရၣ်လၢကျၢၢ်လွံၢ်ထူၣ်လံာ်စီဆှံကၠိန့ၣ် ယမၤစၢၤဘၣ်ကၠိဖိသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် ဖဲအဝဲဟဲက့ၤလီၤတုၤလၢခဝ့ၡၢၣ်စ့ၢ်ကီးန့ၣ် ဘၣ်ဃးဒီးတၢ်ဖံးတၢ်မၤလၢခဝ့ၡၢၣ်သရၣ်သမါကရၢ အတၢ်ဖံးတၢ်မၤန့ၣ် အဝဲမၤဝဲ 6 နံၣ်န့ၣ် ယဘၣ်ဟဲက့ၤမၤစၢၤအီၤဘၣ်နီၤ. ဒီးတကးဒံးဘၣ်န့ၣ် ဖဲန့ၣ်န့ၣ် Congress ဘၣ် Congress ဒီးန့ၣ် တၢ်ဖံးတၢ်မၤအါ, ဒီးအဃိသတးဒီး ယဟဲက့ၤမၤစၢၤအီၤ အဝဲ ယဟဲက့ၤမၤစၢၤအဝဲဒၣ်န့ၣ်လီၤဘၣ်နီၤ. ယဲစ့ၢ်ကီးန့ၣ် ယဘၣ်မၤသဃဲၤတၢ်ဒီးအဝဲ, ဒီးအဝဲစ့ၢ်ကီးန့ၣ် ကစၢ်ယွၤအဘျုးအဖှိၣ်အဃိသတးဒီး ဖံးဘၣ်မၤဘၣ်တၢ် လၢ 13 နံၣ်အတီၢ်ပူၤန့ၣ် ဖဲ 2017 နံၣ်န့ၣ် မ့ၢ်လၢတၢ်သုးတၢ်ကျဲၤလၢအဝဲန့ၣ်ပှၤကညီဘျၢထံ ခဝ့ၡၢၣ်န့ၣ် အဝဲအတၢ်မၤလၢသရၣ်သမါကရၢဝံၤလံအဃိသတးဒီး ဖဲန့ၣ်န့ၣ် ပှၤကိးလၢအဝဲန့ၣ် အံၣ်မၤနူၤအ့လးဘၣ် လၢကဟဲဒီးမၤစၢၤက့ၤ အဝဲန့ၣ်ဘၣ်ဃးဒီးတၢ်အိၣ်ဖှိၣ်အဂီၢ်န့ၣ်လီၤ. ဒီးလၢခံတၢ်ကတိၤလၢခံန့ၣ် ယအဲၣ်ဒိးစံးဒ်လီၤဘၣ်နီၤ, ကစၢ်ယွၤအဘျုးအဖှိၣ်အဃိသတးဒီး ပအိၣ်ဘၣ်လၢယွၤအတၢ်ဖံးတၢ်မၤအပူၤ ထီဘိန့ၣ်လီၤ. ဒီးဖဲလံာ်ကလီးစဲ အဆၢဒိၣ် 3 အဆၢဖိ 12 န့ၣ် စံးဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ဒ်ပှၤလၢယွၤဃုထၢအီၤ ပှၤစီဆှံ ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ် ကူထီၣ်တိထီၣ် တၢ်သးကညီၤ, တၢ်မၤဂ့ၤတၢ်, တၢ်ဆီၣ်လီၤသး, တၢ်သးစူၤ, ဒီးတၢ်ဝံသးစူၤသ့ၣ်တဖၣ်န့ၣ်တက့ၢ်. ကစၢ်ယွၤဃုထၢပှၤအဃိန့ၣ် ဖဲတၢ်သ့အိၣ်ဒီးပှၤန့ၣ် ပကဘၣ်ဂုာ်ကျဲးစၢးမၤအီၤ, ဒီးကဲဘျုးကဲဖှိၣ်လၢတၢ် လၢဘီမုၢ်အတၢ်ဖံးတၢ်မၤ, ဘီမုၢ်အတၢ်သးခုကစီၣ်, ဒီးဘီမုၢ်အတၢ်ကလဲၤထီၣ်လဲၤထီ ဒီးကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. အဃိသတးဒီး ဘၣ် ဒ်စီၤပီလူးတဲဘၣ်ပှၤအသိးန့ၣ် ပကဘၣ်ကျဲးစၢးအိၣ်မူအဂ့ၤကတၢၢ်, မၤအဂ့ၤကတၢၢ်, ဒီးဒ်သိးဒီးယွၤအလၤကပီၤအမံၤ ကဘၣ်တၢ်စံးထီၣ်ပတြၢၤအီၤအဂီၢ်န့ၣ် ပဘၣ်မၤသကိးလီၤ. အဃိသတးဒီးပဝဲကိးဂၤဒဲး ကစၢ်ယွၤပာ်ပှၤ တဂၤလၢပလီၢ်ဒၣ်ဝဲ, တဂၤလၢပတၢ်ဖံးတၢ်မၤဒၣ်ဝဲ, ဒ်ပန့ၢ်မူန့ၢ်ဒါအသိးန့ၣ် ကစၢ်ယွၤဆိၣ်ဂ့ၤတ့ၢ်လံပှၤအသိးန့ၣ် လၢကစၢ်ယွၤအတၢ်ဖံးတၢ်မၤအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အမၤအဂ့ၤကတၢၢ်ကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ကတိၤလၢခံဒီးယတၢ်ဆၢဂ့ၤဆၢဝါန့ၣ်လီၤ. မၤတၢ်မ့ၢ်ပှဲၤလီၤအနံၣ် 10 ဘၣ် ပကဖျီပသးဘၣ်. ဃဲတဲအဝဲန့ၣ် ဘၣ်ဟဲဆ့နုာ်လီၤလၢ Bowling Green ဒီး တဲဒၣ်လၢ ပကဖျီပသးလီၤဒီး 69 နံၣ်ဒီး ပဖျီပသးဘၣ်. ပလဲၤဖျီလၢအနံၣ် 100 တၢ်သူၣ်ထီၣ်ဖဲန့ၣ် ဝံၤတဒီးသရၣ် အဝဲန့ၣ် သရၣ် Clifford ဖျီပှၤဝဲလၢသရၣ်ထိၡ့ ပှၤဆံးအါန့ၣ်တအိၣ်လၢၤ အဝဲန့ၣ် သရၣ်န့ၣ် အိၣ်ဒီးအတၢ်ကွဲးလံာ်ကွဲးလဲၢ် ဒီးအိၣ်ဒီးအတၢ်ဖံးတၢ်မၤ, ဒီးအဝဲန့ၣ်မ့ၢ်ပှၤတဂၤလၢအသးစဲကွဲးလံာ်အဂီၢ်နီၤ. အဃိသတးဒီးလံာ်တၢတဘ့ၣ်လၢအကွဲးဝဲန့ၣ် ပှၤကညီအတၢ်ဆဲးတၢ်လၤအလံာ်ဟံးဃာ် Culture Handbook မး, လံာ်တဘ့ၣ်အံၤန့ၣ် ဘၣ်တၢ်ကွဲးအီၤလၢခါနး 20,000, 20,000 အနံၣ် 10 အတၢ်တိာ်ကျဲၤ, တၢ်ဆဲးတၢ်လၤကမံးတံာ်အတၢ်သုးတၢ်ကျဲၤ လၢ 1996 နံၣ်, အဝဲန့ၣ် ဖဲအဝဲန့ၣ် 2013 နံၣ် အနံၣ်ဝဲန့ၣ်န့ၣ် အဝဲန့ၣ်လံာ်ဝဲန့ၣ် ပှၤထုးဒီးခံဘျီတဘျီန့ၣ် လဲၤကိးဘ့ၣ်ဒဲးလီၤတအိၣ်တ့ၢ်, ဒီးပှၤသးလီဒီးပှၤဟဲလၢလီၢ်ဆံးဒီးတမၤန့ၢ်လၢၤဘၣ်နီၤ. ဒီးဖဲပနုာ်လီၤလၢ ခါနး 3200 အဆၢကတီၢ်န့ၣ် သရၣ်အကစၢ်ဒၣ်ဝဲန့ၣ် ကွၢ်ကဒါက့ၤအ diary ဘၣ်နီၤ. လၢ 17 နံၣ်အတီၢ်ပူၤန့ၣ် အဝဲဒၣ်ထံၣ်ဝဲဒၣ်လၢထးခိၣ်အိၣ်ဝဲဒၣ် 40 အဘျဲၣ်, အဃိန့ၣ် ကွဲးဖှိၣ်က့ၤဝဲလၢလံာ်တဘ့ၣ်အပူၤ, ဒီးထဲန့ၣ်န့ၣ် ပာ်ဖှိၣ်ထးတဖၣ် ပာ်လီၤဝဲ အဝဲန့ၣ် က့ၢ်အဂီၤဘၣ်နီၤ, ဒီးပာ်လီၤဝဲတၢ်ခံခါ, တၢတခါန့ၣ် ထးဘၣ်ထွဲဒီးလံာ်စီဆှံအပူၤ, ဒီးထးခံခါတခါန့ၣ် မ့ၢ်ထးထီရီ ဒီးမုၢ်နံၤမုၢ်သီလီၤဆီတဖၣ်, ဒီးအတၢ်မုၢ်လၢ်န့ၣ်မ့ၢ်လၢ ပပှၤကညီပှၤကလုာ်သ့ၣ်တဖၣ်အံၤန့ၣ် ကပာ်ဒိၣ် ဒီးပာ်လုၢ်ပာ်ပှ့ၤက့ၤ ထးသ့ၣ်တဖၣ်အံၤ ဒ်ဖံဖုမိၢ်ပၢ်လၢပျၢၤသ့ၣ်တဖၣ်ကတိၤတ့ၢ်ဝဲလၢထးအကျိာ် ဒီးယၢၤတ့ၢ်ဝဲလၢထးအကျိာ်အဃိန့ၣ်လီၤ. သရၣ်အကစၢ်ဒၣ်ဝဲန့ၣ် ပမ့ၢ်ဘၣ်ကွၢ်န့ၣ် ပလဲၤမၤတၢ်လၢကီၢ်ချၢလွံၢ်ထူၣ် 32 နံၣ်န့ၣ် အိၣ်ဒီးဖီတၢၣ် န့ၣ် ပအိၣ်ဘၣ်လၢဖီတၢၣ်ကီၢ်လူၢ်ဘၣ်နီၤ, လၢ Bowling Green သဝီ ဆံဆဲၣ်နံၣ် ပာ်ဖှိၣ် တံၤက့ၤဒီးကွၢ်ကဒါက့ၤတၢ်ကွဲးနီၣ်ကွဲးဃါ ကညီမိၢ်လုၢ်ပၢ်လၢ် ဒီးအဝဲန့ၣ်လုၢ်ဧိၤထါဧိၤ တၢ်ကတိၤဒိ ဒီးတၢ်မၤလိာ်ပိာ်လီၤ တၢ်သိၣ်ဖိသိၣ်လံၤ တၢ်ပှိၤပှီၢ် ဒီးတၢ်အီၣ်ဘှး တၢ်လုၢ်တၢ်ပာ် တၢ်ဒုၣ်တၢ်ထု တၢ်ဒွး တၢ်တီၢ်သ့ၣ်ခးကဲ အတၢ်မၤသ့ၣ်တဖၣ်န့ၣ်လီၤ. မုၢ်အိၣ်တနံၤန့ၣ် ပကဘၣ်ကွဲးကဲထီၣ်လံာ်တဘ့ၣ်လီၤ. န့ၣ် အိၣ်ထီၣ်ဆိလၢခိၣ်နူာ်အပူၤ လၢသရၣ်အခိၣ်နူာ်အပူၤဒီး ဒီးပထံၣ်ဘၣ်လၢမုၢ်မ့ၢ်တၢ်လၢထီၣ်ပှဲၤထီၣ်ဒီး အဃိသတးဒီးလံာ်ထူလံာ်စ့ မ့ၢ်ပှၤကညီအတၢ်ကတိၤဒိတဖၣ် လၢအဒုးဘၣ်ထွဲလိာ်အသးဒီး လံာ်စီဆှံအတၢ်ကတိၤဒိအံၤ ပမ့ၢ်ဖးဒီးမၤလိအီၤန့ၣ် ပကနၢ်ပၢၢ်အါထီၣ်ကစၢ်ယွၤ အတၢ်ဘၣ်အသးန့ၣ်မ့ၢ်အဝဲအတၢ်ထံၣ် ဒီးအတၢ်ဆၢမုၢ်လၢ် လၢပှၤကဖးဘၣ်အီၤအဂီၢ်န့ၣ်လီၤ. ဖိစိၤလံၤစိၤလၢလီၢ်ခံသ့ၣ်တဖၣ် သ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢ သ့ပာ်လုၢ်ပာ်ပှ့ၤက့ၤ လံာ်သ့ၣ်တဖၣ်အံၤ, ဒီးကမ့ၢ်ပှၤသ့ၣ်တဖၣ်လၢ ပာ်လၤပာ်ကပီၤက့ၤလံာ်သ့ၣ်တဖၣ်အံၤ, ဒ်သိးဒီးယွၤအလၤကပီၤကအိၣ်ဖျါထီၣ် ဒ်သရၣ်ဆၢမုၢ်လၢ်ဝဲအသိးန့ၣ်, အဝဲအတၢ်တီၢ်အတၢ်မုၢ်လၢ်န့ၣ် လၢထီၣ်ပှဲၤထီၣ်ဝဲအဃိ ပစံးဘျုးက့ၤကစၢ်ယွၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ် အတၢ်ကွဲးအလံာ်အထါသ့ၣ်တဖၣ်, ဒီးပှၤလၢအဖးဘၣ်အီၤခဲလၢာ်ခဲဆ့အဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. အၤမ့ၣ်.